Hello ကိးဂၤဒဲးနီၤ, က့ၤ live ကဒီးသီဘျီလံနီၤ. ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် September 29 သီလံနီၤ, 2020, ခဲမုၢ်ဆ့ၣ်န့ၣ် ကမ့ၢ်ဝဲဒၣ် September ကတၢၢ်တသီနီၤ. ဘၣ်ဟ့ၣ်တၢ်ဘူးတၢ်လဲန့ၣ် ခဲမုၢ်ဆ့ၣ်လီၤ ဘၣ်ဟ့ၣ်တၢ်ဘူးတၢ်လဲ. Okay နီၤ, ဒီးခဲခဲအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃးဝဲဒၣ်လၢ အဝဲန့ၣ် gang rape လၢအဝဲန့ၣ် India အဂ့ၢ်နီၤ. Rape န့ၣ်ကဲဝဲဒၣ်တၢ်မၤတရီတပါနီၤ, gang rape စံးတၢ်န့ၣ်နီၤ မၤတရီတပါဖိနီၤ, ဒ်သိးပိာ်ခွါသၢဂၤလွံၢ်ဂၤနီၤ, ယဲၢ်ဃုဂၤမၤတရီတပါပိာ်မုၣ်တဂၤနီၤ. အဃိသတးန့ၣ်နီၤ တၢ်မၤတရီတပါန့ၣ်ယါ ကဲထီၣ်လၢတၢ်လီၢ်ကိးတီၤဒဲးနီၤ, လၢပှၤကညီအကျါန့ၣ် ကကဲထီၣ်နီၤ. ယနီၢ်ဘၣ်လၢယဖိသၣ်ခါန့ၣ်နီၤ ဒ်သိးပှၤပိာ်မုၣ်သ့ၣ် မ့ၢ်မၤတရီတပါအီၤသ့ၣ်န့ၣ် ညီနုၢ်ပှၤတတဲလၢတၢ်မၤတရီတပါဘၣ်နီၤ. အဝဲသ့ၣ်တဲလီၤ တၢ်တဂၤန့ၣ် မံဃူဆူၣ်တၢ်တဂၤန့ၣ်ဒီးပှၤဖျီကွံာ်အီၤ. အနီၢ်ကီၢ်န့ၣ် ကဲဝဲဒၣ်တၢ်မၤတရီတပါနီၤ, တၢ်ကန့ၣ်တကြၢးအိၣ်ဘၣ်နီၤ. ပှၤပိာ်ခွါမ့ၢ်မၤဒၣ်ကန့ၣ်န့ၣ် တၢ်ကဘၣ်ဟ့ၣ်ဂံၢ်ဟ့ၣ်ဝီမ့ၢ်နီၤ. ဘၣ်မနုၤအဃိလဲၣ် အမၤဆူၣ်ဝဲဒၣ်ပိာ်မုၣ်မ့ၢ်ဧါနီၤ. ဒီးခဲအံၤန့ၣ် တၢ်ကစီၣ်လၢ BBC ပာ်ဖျါထီၣ်ဝဲဒၣ်နီၤ, အဝဲန့ၣ် သးစၢ်မုၣ်ဖိ 19 နံၣ်နီၤ, လၢအအိၣ်ဝဲဒၣ်လၢအဝဲန့ၣ် Dalit နီၤ, အကဲဝဲဒၣ် Dalit အဝဲန့ၣ် ပတဲဒ်လဲၣ် အပတီၢ်မ့ၢ်နီၤ, လၢကီၢ်လၤသူကီၢ်န့ၣ်ယါ, ကီၢ်လၤသူကီၢ်လီၤဆီဒၣ်တၢ်လၢ Hindu တၢ်ဘါန့ၣ် အဝဲသ့ၣ်ပာ်လီၤဝဲဒၣ်ပှၤကညီသ့ၣ်န့ၣ်လၢအပတီၢ်နီၤ, class မ့ၢ်နီၤ, class ကိးဝဲဒၣ်လၢ caste မ့ၢ်နီၤ. ဒီးပှၤလၢအပတီၢ်ဖုၣ် ပှၤလၢအပတီၢ်ထီန့ၣ်အိၣ်နီၤ. ပှၤလၢအပတီၢ်ထီသ့ၣ်န့ၣ် တၢ်ယူးယီၣ်ပာ်ကဲအီၤအါ, ဒီးအဝဲန့ၣ်တၢ်ဟ့ၣ်အီၤလီၢ်ကျဲအါ ဒီးတၢ်ပာ်လုၢ်ပာ်ပှ့ၤအီၤ. ပှၤလၢအပတီၢ်ဖုၣ်သ့ၣ်တဖၣ်န့ၣ်နီၤ တၢ်ဝဲန့ၣ် တၢ်ဒုၣ်ဒွဲၣ်အီၤ ဒီးတၢ်တပာ်လုၢ်ပာ်ကဲအီၤဘၣ်နီၤ. အဃိသတးန့ၣ်နီၤ ခဲခဲအံၤန့ၣ် ပိာ်မုၣ်သးစၢ်တဂၤလၢအမ့ၢ်ဒၣ် Dalit နီၤ, လၢအကဲဝဲဒၣ်ပှၤလၢအပတီၢ်ဖုၣ်ကတၢၢ်လၢအဝဲန့ၣ် Hindu အဝဲန့ၣ် ပတဲဒ်လဲၣ် အတၢ်ဘူၣ်တၢ်ဘါအဝဲန့ၣ် အတၢ်ခွဲးလီၤအကျါမ့ၢ်နီၤ, တဲဒၣ်ပိာ်မုၣ်ဖိတဂၤန့ၣ်နီၤ တၢ် gang rape အီၤမ့ၢ်နီၤ, ပိာ်ခွါလွံၢ်ဂၤမၤတရီတပါအီၤမ့ၢ်နီၤ. ဒီးတဲဝဲဒၣ်ပိာ်မုၣ်ဖိဝဲအံၤန့ၣ်နီၤ အဝဲန့ၣ်တၢ်ဆှၢထီၣ်လၢ Delhi အဝဲန့ၣ် Delhi အဝဲန့ၣ် တၢ်ဆါဟံၣ်မ့ၢ်နီၤ, လၢအပူၤကွံာ် 2 နွံနီၤ, အပူၤကွံာ် 2 နွံဒီး အဝဲဘၣ်ဒိဝဲဒၣ်နးနးကလဲာ်မ့ၢ်နီၤ, ဘၣ်တၢ်မၤ ဆိကမိၣ်တၢ်မၤဘၣ်ဒိအီၤနးနးကလဲာ်မ့ၢ်နီၤ, တမ့ၢ်ထဲလီၤလၢပှၤမၤတရီတပါ ပှၤမၤဆါစ့ၢ်ကီးမ့ၢ်နီၤ. ဒီးတဲဝဲဒၣ်ပှၤ တၢ်ကဲထီၣ်န့ၣ်လၢ September 14 သီ, ကဲထီၣ်ဝဲဒၣ်လၢအဝဲန့ၣ် ကီၢ် India Northern State မ့ၢ်နီၤ, ကလံၤစိးအဝဲန့ၣ်ကီၢ်စဲၣ်လၢအမ့ၢ် Uttar Pradesh အဝဲန့ၣ်တဲဒၣ်ပှၤပိာ်ခွါသးပှၢ်လွံၢ်ဂၤန့ၣ်နီၤ ပှၤဖီၣ်အီၤနီၤ. ဒီးအဝဲန့ၣ်ဘၣ်ဃးဝဲဒၣ်လၢအဝဲအတၢ်သံန့ၣ်မ့ၢ်နီၤ, hello, အဝဲအတၢ်သံန့ၣ်မ့ၢ်နီၤ, ဒုးပှံၢ်ထီၣ်ဝဲဒၣ်အဝဲန့ၣ်ပှၤသးမ့ၢ်နီၤ, ဒ်သိးပှၤထံၣ်လၢ social media ရၤလီၤသးလၢ အါတက့ၢ်အဝဲသူဝဲဒၣ် ကဒီးလံပှၤကနၣ်တၢ်ဖိကပှံၢ်တၢ်ယၤလီၤ. အသူဝဲဒၣ် WhatsApp မ့ၢ်နီၤ, WhatsApp သ့ၣ်ဒီးရၤလီၤသးန့ၣ်နီၤ, ပှၤထံၣ်အီၤန့ၣ် ပှၤဂီၢ်မုၢ်ပှံၢ်ထီၣ်တၢ်နီၤ. ဒီးတဲဝဲဒၣ်ပၢၤကီၢ်တဲဝဲဒၣ်လီၢ်ကဝီၤတၢ်ကစီၣ်နီၤ, လၢပှၤပိာ်ခွါလွံၢ်ဂၤန့ၣ်နီၤ, အတွံၢ်ဝဲဒၣ်တၢ်ပိာ်မုၣ်တဂၤန့ၣ်လၢစံာ်ပျီအပူၤနီၤ, လၢအဝဲန့ၣ် Hathras District မ့ၢ်နီၤ, ကီၢ်စဲၣ်ဖဲ ကီၢ်ဆၣ်ဖဲန့ၣ်, ဒီးမၤတရီတပါဝဲအီၤ, ဒီးမၤဘၣ်ဒိဘၣ်ထံးဝဲအီၤနးနးကလဲာ်မ့ၢ်နီၤ. ဒီးအဝဲန့ၣ်ပိာ်မုၣ်ဝဲန့ၣ် အဟံၣ်ဖိဃီဖိတဲဘၣ်စ့ၢ်ကီးဝဲဒၣ် တဲဘၣ်စ့ၢ်ကီးဝဲဒၣ်တၢ်ကစီၣ်လၢနီၤ, အဝဲသ့ၣ်အကလုာ်ဒူၣ်န့ၣ် ထီဘိန့ၣ်မ့ၢ်နီၤ, တၢ်မၤတံာ်တာ်အီၤ တၢ် harass အီၤမ့ၢ်နီၤ, ဒ်သိးတၢ်မၤပယွဲၢ်အီၤ တၢ်တပာ်လုၢ်ပာ်ကဲအီၤဘၣ်မ့ၢ်နီၤ, ဒီးပိာ်မုၣ်ဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးတဲဝဲဒၣ်လၢပှၤပိာ်ခွါလွံၢ်ဂၤန့ၣ် ပှၤဖီၣ်မ့ၢ်နီၤ, နာ်က့ပှၤဖီၣ်အီၤလၢအဝဲန့ၣ် တၢ်ကဲထီၣ်သးဝံၤအသီ 10 မး ပှၤဖီၣ်အီၤမ့ၢ်နီၤ. ဒီးလၢအဝဲန့ၣ် ကီၢ်လၤသူကီၢ်န့ၣ်မ့ၢ်နီၤ, တဲဝဲဒၣ်တၢ်မၤတရီတပါဝဲဒၣ် တၢ်ဘျုး တၢ်မၤတရီတပါဝဲဒၣ်ပှၤလၢအပတီၢ်ဖုၣ်သ့ၣ်န့ၣ် ကဲထီၣ်အါမးနီၤ. ဒီးယကွၢ်စၢ်ဝဲနီၤ, ယစံးဝံစၢ်မ့ၢ် မ့ၢ်ကီၢ်လၤသူကီၢ်အံၤန့ၣ်နီၤ, အဝဲသ့ၣ်ပာ်ဝဲဒၣ်ပှၤပတီၢ် case န့ၣ် အိၣ်ဆံးအါလဲၣ်နီၤ. ဒီးအပာ်ဝဲဒၣ်ပှၤလၢအပတီၢ်မ့ၢ်နီၤ, အဝဲန့ၣ်အထီဒီးအဖုၣ်ကန့ၣ်နီၤ, အိၣ်ဝဲဒၣ်န့ၣ်နီၤ, အလီၤဆီန့ၣ်မ့ၢ်နီၤ, အိၣ်ဝဲဒၣ် 3000 ညါနီၤ, 3000 ညါနီၤ. အဃိသတးန့ၣ် တၢ်ဒူၣ်အံၤန့ၣ်နီၤ, လၢအဝဲသ့ၣ်တၢ်ဘူၣ်တၢ်ဘါ Hindu တၢ်ဘူၣ်တၢ်ဘါန့ၣ်နီၤ, လၢအဝဲန့ၣ် တချုးဒ်လၢ Buddha ကဲထီၣ်ကၠိၤဘၣ်န့ၣ်နီၤ, Buddha အဝဲန့ၣ် ကဲဒ်စီၤပၤဖိခွါဆၢကတီၢ်န့ၣ် အဝဲထံၣ်ဘၣ်ဝဲနီၤ, ထံၣ်ဘၣ်ဝဲဒၣ်လၢ ပှၤလၢအကဲဝဲဒၣ်ဒ်သိးတၢ်ဘူၣ်တၢ်ဘါ သရၣ်သ့ၣ်သီခါသ့ၣ်န့ၣ် ကွၢ်တလီၤဝဲဒၣ် ပှၤလၢ အိၣ်ဝဲဒၣ်တနီၤလၢပှၤကွၢ်တလီၤပှၤတဖၣ်န့ၣ်မ့ၢ်နီၤ, တဲဝဲဒၣ် တကြၢးဒၣ်လဲာ်လၢကယီၢ်ဝဲဒၣ်ဟီၣ်ခိၣ်ဘၣ်. ဒီးလၢအဝဲန့ၣ် Gautama နီၤ အဝဲကဲထီၣ်ဝဲဒၣ် Gautama နီၤ စီၤပၤဖိခွါလၢ Siddhartha အဝဲကဲထီၣ်ဝဲဒၣ် Gautama န့ၣ် အဝဲကတိၤထီဒါဝဲဒၣ် တၢ်ပာ်ဝဲဒၣ်ကလုာ်ဒူၣ်အပတီၢ်နီၤ ကလုာ် ပတဲလဲၣ် ပှၤဟီၣ်ခိၣ်ဖိအပတီၢ်နီၤ. ဒ်သိးနမ့ၢ်ကွၢ်လၢအဝဲန့ၣ် ဗုဒ္ဓတၢ်ဘၣ်သ့ၣ်အိၣ်လီၤ တနီၤနီၤတဲဒၣ် အီ နမ့ၢ်မၤဘူၣ်မၤတီၤတၢ်ဂ့ၤန့ၣ် အါန့ၣ်နီၤ နသံန့ၣ် နဟဲက့ၤလိၣ်ထီၣ် နကဲဝဲဒၣ် နလဲၤဘၣ်လၢနၢ်ပံၤ မနုၤဒၣ် တၢ်ဒ်န့ၣ်အနီၢ်ကီၢ်တမ့ၢ်ဘၣ်နီၤ. တၢ်ဒ်န့ၣ်အနီၢ်ကီၢ်န့ၣ် Gautama ထီဒါဝဲနီၤ တၢ်အိၣ်ဒ်လၢအဝဲသ့ၣ်အတၢ်ဘူၣ်တၢ်ဘါအိၣ်လၢကျဲဒ်လဲၣ်တနၢ်ပၢၢ်ဘၣ်နီၤ. မနုၤအဃိလဲၣ် တၢ်တခါန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢပှၤတနီၤ ပှၤတနီၤလၢအကဲဒိၣ်န့ၣ် ခီဖျိလၢအမၤတၢ်ဂ့ၤ ပှၤလၢအဖှီၣ်န့ၣ် ခီဖျိလၢအမၤတၢ်ဂ့ၤ အဝဲန့ၣ်တဘၣ်ဘၣ်နီၤ တဘၣ်ဘၣ်. ပှၤတနီၤနီၤန့ၣ် ဖှီၣ်လၢတၢ်ဂ့ၤအါမံၤ တဘျီခီနအိၣ်ဖျဲၣ်ဒီးလၢဟံၣ်ဖိဃီဖိလၢအဖှီၣ် နမၤဘၣ်နီၤ နအိၣ်ဖျဲၣ်ဒီး တဘျီခီန့ၣ် နဖှီၣ်လၢခီဖျိလၢထံရူၢ်ကီၢ်သဲးတဂ့ၤဘၣ် နဘၣ်ဃ့ၢ်မှံဟးဖျိး နဖှီၣ်ဝဲန့ၣ်နီၤ နပာ်ဒံးပာ်ကမၣ်လၢနတမၤဘူၣ်ဒၣ်လၢအဝဲစိၤ မ့ၢ်နသ့ၣ်ညါအဝဲစိၤ နတသ့ၣ်ညါဘၣ်. အဃိသတးန့ၣ် လၢတၢ်ဂ့ၢ်ဒ်အဃိမ့ၢ်နီၤ လၢကလုာ်ဒူၣ်အပတီၢ်တီၤပတီၢ်ဒ်အဃိန့ၣ်နီၤ လၢကီၢ်လၤသူကီၢ်န့ၣ်နီၤ rape နီၤ တၢ်မၤတရီတပါန့ၣ် ကဲထီၣ်အါမး ပှၤလၢအါတက့ၢ်န့ၣ် ပှၤပတီၢ်ဖုၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒၣ် ပှၤတပာ်ကဲအဝဲသ့ၣ်ဘၣ်နီၤ ပှၤပာ်အဝဲသ့ၣ်လၢ အလုၢ်အပှ့ၤတအိၣ်ဘၣ်မး ဒ်န့ၣ်ပှၤဘၣ်အၢအလုၢ်အပှ့ၤတအိၣ်ဘၣ်မးနီၤ. အဃိသတးန့ၣ် အဝဲန့ၣ်နီၤ ကဲဝဲဒၣ်တၢ်ကဲထီၣ်သးလၢကီၢ်လၤသူကီၢ်နီၤ ဒီး လၢအဝဲန့ၣ် အပူၤကွံာ်စ့ၢ်ကီးနီၤ 2010 အလဲၣ်နီၤ တၢ်ကဲထီၣ်စ့ၢ်ကီးဝဲဒၣ်တဘျီလၢပှၤ gang rape ဝဲဒၣ်ပိာ်မုၣ်သးစၢ်တဂၤ အဝဲကဲဝဲဒၣ်ကသံၣ်သရၣ်မုၣ်တဂၤနီၤ လၢ 2012 ဖဲန့ၣ်မ့ၢ်နီၤ 2012 ဖဲန့ၣ် gang rape စ့ၢ်ကီးဝဲဒၣ်ပိာ်မုၣ်သးစၢ် 23 နံၣ်တဂၤနီၤ အဝဲန့ၣ် ကဲထီၣ်စ့ၢ်ကီးဝဲဒၣ်တၢ်လၢအမၤဟူဝါဝဲဒၣ်ဟီၣ်ခိၣ်ဒီဘ့ၣ်မ့ၢ်နီၤ ဘၣ်မနုၤဃိလဲၣ် ပိာ်မုၣ်သးစၢ်တဂၤန့ၣ်နီၤ အဝဲလဲၤကွၢ်တၢ်ဂီၤမူဟဲက့ၤဟးလီၤခီဒီးအသကိးခွါတဂၤလၢ bus ပူၤ ပှၤနီၣ် bus န့ၣ် အိၣ်ဝဲဒၣ်လွံၢ်ဂၤယဲၢ်ဂၤနီၤ ဒီးအမူသံနီၤ ဘျီန့ၣ် အတပာ်လီၤဝဲဒၣ်ပိာ်မုၣ်ဂၤဘၣ်နီၤ အဝဲန့ၣ် မၤပယွဲၢ်ဝဲအီၤ မၤအၢမၤနးဝဲအီၤဒ်န့ၣ် မၤတရီတပါဝဲအီၤ ဘျီဟံးန့ၢ်ဝဲဒၣ်ဒ်သိး bus န့ၣ် ပှၤဒိးန့ၣ် ပှၤဖီၣ်အီၤဃာ် ဒ်သိးပှၤဆၢထၢၣ်မ့ၢ် ပှၤဆ့ၣ်နီၤဖီၣ်ဃာ်ထါဝဲ ဟံးန့ၢ်ထးခါန့ၣ် န့ၣ်ဖီၣ်ပသံဝဲလၢအမိၢ်ပှၢ်က့ၢ်ဂီၤနီၤ ပိာ်မုၣ်ဂၤန့ၣ် အဒၢလီၤမိၢ်ပှၢ်ကိးန့ၣ် ဟးဂီၤခဲလၢာ်မ့ၢ်နီၤ အဃိသတးန့ၣ် ပှၤဆှၢအီၤတုၤလၢမလ့ၡါတၢ်ဆါဟံၣ်ဒၣ်လဲာ် အတမူဘၣ် ဘၣ်မနုၤဟးဂီၤခဲလၢာ်မ့ၢ်နီၤ အဃိသတးန့ၣ် ပှၤပိာ်ခွါလၢအမၤသံဒၣ် မၤတၢ်န့ၣ်လွံၢ်ဂၤ ပှဲၤဂၤကျါလဲၣ်သၢဂၤန့ၣ်မ့ၢ်နီၤ တၢ်စံၣ်ညီၣ်သံအီၤန့ၣ် တယံာ်ဒံးဘၣ် တၢ်ဟ့ၣ်အီၤ death sentence မ့ၢ်နီၤ တၢ်မၤသံကွံာ်အီၤ အဃိသတးန့ၣ် တၢ်ကဲထီၣ်ဒ်န့ၣ် အါမးလၢအဝဲန့ၣ် ကီၢ်လၤသူကီၢ်ဒီး ထံကီၢ်အဂၤတနီၤနီၤ ပမ့ၢ်တထံၣ်ဘၣ်နာ်က့ ကဲထီၣ်န့ၣ် အိၣ်အါမးလီၤဆီဒၣ်တၢ်ထံကီၢ်လၢအဖှီၣ်သ့ၣ်မ့ၢ်နီၤ ကီၢ်လၤသူကီၢ်န့ၣ် တမ့ၢ်လၢအဖှီၣ်ခဲလၢာ်ဘၣ်နာ်က့ တၢ်လီၢ်တနီၤနီၤလၢအဖှီၣ်သ့ၣ်န့ၣ် တၢ်မၤတရီတပါဒ်သ့ၣ်န့ၣ် ကဲထီၣ်အါမးနီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ ဘၣ်သးပ့ၤနီၣ် subscribe နီၤ subscriber နီၣ်ဂံၢ်န့ၣ် အိၣ်တ့ၢ်ဝဲဒၣ် 400 ဘျဲၣ်လီၤ ကပှဲၤထီၣ်ဝဲဒၣ် 1 လါန့ၣ်မ့ၢ်နီၤ အဃိသတးန့ၣ် ပကမၤဆူၣ်ဆူၣ်လၢကပှဲၤထီၣ် 1 လါနီၤ ဒီးနၤလၢအဂ့ၤကိးဂၤဒဲးနီၤ ကွဲးစ့ၢ်ကီးသု comment န့ၣ်တက့ၢ်နီၤ တၢ်ဘျုးဆၢန့ၣ် bye bye တၢ်ဘျုးကိးဂၤဒဲးလီၤနီၤ ပှၤကွၢ်တၢ်ဖိ